ဖဲအိၣ်မူဒံးလၢဟီၣ်ခိၣ်ချၢအခါန့ၣ်, ဖဲဝဲထံၣ်ဝဲဒၣ်ဒီး အပျဲၢ်အဘီၣ်တဘျီဂ့ၤတဘျီဂ့ၤန့ၣ်, တၢ်ကတိၤလၢစူးကါဝဲန့ၣ် စံးဝဲဒၣ်, မ်တၢ်ဃူတၢ်မုာ်အိၣ်ဒီးသုတက့ၢ်. အဃိတနံၤညါအံၤ ပဝဲသ့ၣ်တဖၣ်ကိးဂၤဒဲး ဒ်ခရံာ်စံးဝဲဒၣ်အသိး, ပဝဲသ့ၣ်တဖၣ် ပဆၢဂ့ၤ ယွၤအပှၤဂီၢ်မုၢ် ကစၢ်ဖိမုၣ်ဖိခွါကိးဂၤဒဲးလၢခရံာ်အတၢ်ဃူတၢ်ဖိးအံၤ, လၢအိၣ်ဒီးပကစၢ်ခရံာ်, ဒီးဟဲစိာ်န့ၢ်ပှၤအံၤ, ကပၢပဝဲသ့ၣ်တဖၣ်ကိးဒ်နီၢ်ဂၤဒဲး, ပသူၣ်ကံၢ်သးလဲ, ဒီးတနံၤဘၣ်တနံၤ, တၢ်အိၣ်မူလၢယွၤပၢအံၤန့ၣ်, ကမ့ၢ်တၢ်လၢယွၤအလၤကပီၤအိၣ်ဖျါထီၣ်စ့ၢ်ကီးန့ၣ်တက့ၢ်. န့ၣ်မ့ၢ်တၢ်လၢအဆိကတၢၢ် ပအဲၣ်ဒိးဆၢဂ့ၤဆၢဝါလိာ်ပသးန့ၣ်လီၤ. ဒီးတနံၤညါအံၤန့ၣ် ကစၢ်ယွၤအကလုၢ်ကထါ လၢပသးအိၣ်ဒုးသ့ၣ်နီၣ်ထီၣ်က့ၤ မ့ၢ်ဝဲဒၣ် ဒ်မုၢ်က ပသရၣ်မုၣ် ပှၤပလီၢ်ဆ့ၣ်နီၤ အဝဲဒၣ်ဖးဖျါထီၣ်ဝဲ လၢပကထံၣ်ဘၣ်ဝဲဒၣ်ဖဲ ဝံအၤမိၣ် အဆၢဒိၣ် 5 အဆၢဖိ 4 တုၤလၢ 6 န့ၣ်လီၤ. ပထံၣ်ဘၣ်လၢခရံာ်တၢ်အိၣ်ဖှိၣ်တနီၤနီၤ အဝဲသ့ၣ်စူးကါဝဲဒၣ်လံာ်စီဆှံတဆၢအံၤဒ်အမ့ၢ်ဝဲဒၣ် အဝဲသ့ၣ်တၢ်အိၣ်ဖှိၣ်အ motto န့ၣ်လီၤ. အဃိတနံၤညါအံၤန့ၣ် ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲး, တၢ်ဂ့ၢ်ခိၣ်သ့ၣ် လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး လၢတဂီၤညါအံၤ, ခီဖျိလၢကစၢ်ယွၤ ဒုးနၢ်ဟူဆိယၤ, ဒီးယနာ်စ့ၢ်ကီးလၢအဲၣ်ဒိးဒုးသ့ၣ်နီၣ်စ့ၢ်ကီးပဝဲသ့ၣ်တဖၣ်တၢ်ဂ့ၢ်ခိၣ်ဒုးမ့ၢ်ဒၣ် ဃုယွၤတက့ၢ် ဒီးသုကမူလီၤ. ဃုယွၤတက့ၢ်, ဒီးသုကမူလီၤ. တနံၤညါအံၤတၢ်အိၣ်အသး, တနံၤညါအံၤတၢ်မၤအသးဒ်သိးလိပဝဲသ့ၣ်တဖၣ်ကိးဂၤဒဲးလီၤ. တၢ်ဂၢၢ်တၢ်ကျၢၤတအိၣ်နီတခါဘၣ်. တနံၤညါအံၤ တၢ်ဘၣ်လီၢ်ဘၣ်စးတအိၣ်ဒီးပှၤခဲလၢာ်ဘၣ်န့ၣ်လီၤ. ပလဲၤပှ့ၤဝဲဒၣ် ပှၤဒိ camera အပျံၤတဘိ, လဲၤပှ့ၤခါ 32,000, လဲၤပှ့ၤလီၢ်ခံတနံၤ ကဲထီၣ်ဝဲဒၣ် 35,000, တကးဒံးဘၣ် လဲၤပှ့ၤကဒီးလၢခံကဲထီၣ်လၢ 500,000 အဖီခိၣ်အီၤ, တနံၤညါအံၤတၢ်ပှ့ၤဒီးပှၤသံကွၢ်နၤ နတဲတဘူၣ်လၢၤ မ့ၢ်ဖျဲၣ်တခါဘၣ်လဲၣ်. ဒီးတကးဒံးဘၣ် ပတိာ်ပာ်ဝဲဒၣ် လၢပကဘှီထီၣ်ဝဲဒၣ် ခးတၢ်သးသူၣ်ထီၣ်တခါ, ဆိကမိၣ် မ့ၢ်အိၣ်လီၤ 200 ဘၢၣ်ကီၢ်ဒ်န့ၣ်လီၤ. ဘၣ်ဆၣ်က့ 200 ဘၢၣ်ကီၢ်ကလၢာ်လီၤ. န့ၣ်ဒံးဒၣ် ဆၣ်စံယိ, န့ၣ်ဒံးဒၣ်ယံာ်ဆိခါ, န့ၣ်ဒံးဒၣ်တၢ်ဟးလီၢ်. အဃိန့ၣ်ဒွးက့ၤတဘၣ် တၢ်အိၣ်သးခဲအံၤ, ပဝဲသ့ၣ်တဖၣ် တၢ်လၢပကစံးအီၤလီၤတံၢ်လီၤဆဲး, ဒီးတၢ်လၢပဆိကမိၣ်ပာ်သ့ၣ်တဖၣ် ကကဲထီၣ်လိၣ်ထီၣ်ဒုန့ၣ်, တနံၤညါအံၤ မ့ၢ်တၢ်လၢအကီဒိၣ်မးန့ၣ်လီၤ. အဃိပကလဲၤတၢ်ဆူညါန့ၣ် အိၣ်ဒီးတၢ်ကီတၢ်ခဲ, အိၣ်စ့ၢ်ကီးဒီးတၢ်ကိၢ်တၢ်ဂီၤန့ၣ်လီၤ. ဘၣ်ဆၣ်တနံၤအံၤပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ်ဒီး, ကစၢ်ယွၤအကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤလီၤတံၢ်လီၤဆဲး တဲဒၣ်ပှၤအံၣ်စရ့လးဖိ, သုလဲၤဒုးတၢ်, သုလဲၤဝဲဒၣ်ဒီးဒုၣ်ဒါ 1000, ဘၣ်ဆၣ်သုကဟဲက့ၤတၢ် 100 လီၤနီၤ. သုလဲၤဒုးတၢ်ဒီးဒုၣ်ဒါပှၤ 100, သုကဟဲက့ၤတၢ်ပှၤဂၤ 10 လီၤ. ဖဲန့ၣ်ပကထံၣ်ဝဲဒၣ်ဖဲမုၢ်ကအၤမိၣ်ဆၢဒိၣ် 5 ဆၢဖိ 3 န့ၣ်, အခီပညီန့ၣ် တၢ်အါထီၣ်တအိၣ်ဖဲန့ၣ်တၢ်စှၤလီၤ. အဂ့ၢ်ဒ်လဲၣ်, တၢ်ဂ့ၢ်နီၢ်နီၢ်န့ၣ်မ့ၢ်ဝဲဒၣ်တၢ်မနုၤလဲၣ်, ပှၤအံၣ်စရ့လးဖိသ့ၣ်တဖၣ် သန့ၤဒၣ်အသးလၢတၢ်မနုၤလဲၣ်, base, ပကထံၣ်ဘၣ်ဒၣ်ဖဲတၢ်လံာ်စီဆှံသူဝဲဒၣ်လဲၣ်, သုသန့ၤဒၣ်သုသးလၢ ကံလကလး, သုသန့ၤဒၣ်သုသးလၢဘ့ၡဘၤသ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ လံာ်စီဆှံသူဝဲဒၣ်တၢ်ကတိၤသ့ၣ်တဖၣ်အံၤန့ၣ် ပကထံၣ်ဘၣ်ဝဲဒၣ် ဖဲအဝဲဒၣ်သူဝဲဒၣ်ဘ့ၡဘၤ မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ် ပာ်ဖှိၣ်ထီၣ်သးတဘျီဒီးတဘျီန့ၣ် အဝဲသ့ၣ်လဲၤဝဲဒၣ်ဆူဝ့ၢ်ဘ့ၡဘၤ. အဂ့ၢ်ဒ်လဲၣ်, တၢ်လၢဝ့ၢ်ဘ့ၡဘၤန့ၣ် မ့ၢ်ဝဲဒၣ်ဝ့ၢ်တဝ့ၢ် လၢသမိုင်းဝ့ၢ်, ပမ့ၢ်တဲဝဲဒၣ်လၢ စီၤအၤဘြၤဟၣ်, စီၤအံၤစဲး, စီၤယၤကိာ်အစိၤတဂၤန့ၣ် တၢ်ဘူၣ်တၢ်ဘါလီၢ်စီဆှံအဃိန့ၣ် အဝဲသ့ၣ်တဖၣ်ပာ်ဖှိၣ်သးဒီးလဲၤ, ကစၢ်ယွၤတဲအီၤလဲၤလၢၤတဂ့ၤ. တၢ်သ့ၣ်တဖၣ်အံၤန့ၣ် သုလဲၤတမ့ၢ်သုလဲၤဃုယွၤဘၣ်, အိၣ်ဒၣ်သုလဲၤ လၢအမ့ၢ်ဝဲဒၣ်တၢ်သ့ၣ်နီၣ်တခါအဂီၢ်လီၤ. သုလဲၤဒ်န့ၣ်လီၤ. ဒ်န့ၣ်အသိးတဘၣ်သန့ၤသုသး လၢဟီၣ်ခိၣ်အတၢ်မ့ၢ်တၢ်ဒ်မ့ၢ်ဘ့သ့လး လၢစီၤယၤကိာ်ဃ့ၢ်အခါန့ၣ် အီ တၢ်လီၢ်တလီၢ်အံၤမ့ၢ်တၢ်လီၤဆီ တဘၣ်လဲၤတဂ့ၤ, တၢ်လၢသုကဘၣ်မၤနီၢ်နီၢ်န့ၣ် ယကတဲသု, သုကမူဆူညါ ဒီးသုကလဲၤတၢ်ဆူညါန့ၣ် လံာ်စီဆှံတဲဒၣ်ပှၤလိၤလိၤဃုယွၤတက့ၢ်, ဒီးသုကမူလီၤ. လံာ်စီဆှံဝဲဒၣ်တဲဝဲဒၣ်ဃုယွၤတက့ၢ်, ဒီးသုကမူလီၤ. အဃိတနံၤညါအံၤ ပဝဲသ့ၣ်တဖၣ်ကဘၣ်စးဃုယွၤဒ်လဲၣ်အဆံးလဲၣ်. ဂီၤခီန့ၣ်ပဝဲသ့ၣ်တဖၣ်ပပၢၢ်လီၤတနံၤ, ဒ်န့ၣ်အသိး မဆါခီပမၤတချုး ဒီးမနၤဃီတၢ်မနုၤလဲၣ် ပလီၤဘှံးလီၤဘှါဘျီ ပသးလဲၤဃုအီၤလၢဒ်လဲၣ်အဆံး, ဘၣ်ဆၣ်ပကထံၣ်ဘၣ်ဒၣ်ဖဲကစၢ်ယ့ၣ်ၡူးခရံာ်တၢ်စံးတၢ်ကတိၤ, ဖဲစံၣ်တဲၤတဲလီၤတၢ်အခါန့ၣ် မးသဲအဆၢဒိၣ် 6 အဆၢဖိ 31, ပရူးဘၣ်ကိးဂၤဒဲးလီၤ. ဘၣ်ဆၣ်တၢ်ကိးတခါ အိၣ်လီၤပတမၤထွဲဒံးလီၤ. ဒီးလံာ်စီဆှံဒၣ်တုၤမ့ၢ်ပှၤကတိၤရူးအဂီၢ်န့ၣ် လံာ်စီဆှံန့ၣ် လၢပကမၤထွဲအဂီၢ် အဃိန့ၣ်တဲဒၣ်ဒ်လဲၣ်, မ့မ့ၢ်ဃုဆိယွၤအဘီအမုၢ် အခီပညီန့ၣ် တနံၤတနံၤတၢ်အိၣ်မူ, ဒ်သိးပဝဲသ့ၣ်တဖၣ်ပကအိၣ်မူအဂီၢ်န့ၣ် တဲဝဲဒၣ် ပကဘၣ်ဃုဆိယွၤအဘီအမုၢ်လီၤ. ဒီးလံာ်စီဆှံသိၣ်လိပှၤဒ်န့ၣ်အဃိဒီး ပဝဲသ့ၣ်တဖၣ် ပကလဲၤဝဲဒၣ် ဒ်ကစၢ်ကလုၢ်ကထါနဲၣ်ပှၤအသိး, ဃုဆိယွၤအဘီအမုၢ် ပကထံၣ်ဘၣ်ဝဲဒၣ် လၢ 1 စီၤပၤအဆၢဒိၣ် 17 န့ၣ် ပကထံၣ်ဘၣ်ဝဲဒၣ် တၢ်မၤဆိတၢ်လၢကစၢ်ယွၤအဂီၢ် ပထံၣ်ဘၣ်. ဘၣ်ဆၣ်ယအဲၣ်ဒိးတဲ တၢ်ဂ့ၢ်ဖိတခါလၢမၤကပတံသရၣ်စိ အဝဲဒၣ်ဟဲဒီးဟ့ၣ်ခီပှၤလံာ်ဖိသ့ၣ်တဖၣ်, ဒီးပသးခုလၢပအိၣ်ဒီးပခိၣ်ပနၢ်သ့ၣ်တဖၣ်လၢအဲၣ်ဘၣ်ပှၤ ဒီးအလံာ်ဖိလၢအထွးဒီးန့ၣ် အဟ့ၣ်ပှၤအဆိအဆိ. ယဖးဘၣ်တၢ်ဂ့ၢ်ဖိတခါလၢကစၢ်အတၢ်ကိး, ယဖးဘျီလဲၤဘၣ် ဒိဘၣ်ထံး ယသူၣ်ယသးဒိၣ်မး. သရၣ်ဖိတဂၤ ဖျိကၠိသရၣ်ဖိတဂၤန့ၣ် အဝဲဒၣ်မ့ၢ်ပှၤလၢအဖျဲးဒိၣ်မး, ဒီးမ့ၢ်ဝဲဒၣ် ပှၤတဂၤလၢပှၤအါဂၤမုၢ်လၢ်အီၤ မုၢ်တနံၤဒ်ပှၤတဂၤအံၤဒ်အဝဲတဲဝဲဒၣ်အသိး ကမၤန့ၢ်ဝဲဒၣ် doctor ဖးဒိၣ်, ဒီးမုၢ်တနံၤကမ့ၢ်ပှၤလၢအတီခိၣ်ရိၣ်မဲက့ၤတၢ်သးခုကစီၣ်တၢ်ဖံးတၢ်မၤ, ဒိၣ်တၢ်ဒီးဂ့ၤ ဖျဲးဒီးဖျဲး မ့ၢ်ပှၤလၢကျဲးစၢးတၢ်လီၤ. ဘၣ်ဆၣ်ဖဲဖျိကၠိအနံၣ်န့ၣ် အဝဲဒၣ်ဖျိထီၣ်ကၠိဝံၤဒီးဟါမၢ်, ဟါမၢ်ကွံာ်, ပှၤအါဂၤန့ၣ် ပှၤက့ၤဃုလီၤပှၤသး, ဒီးလၢတၢ်သးခုကစီၣ်အပျီန့ၣ် ပှၤထံၣ်လီၤက့ၤဒံးပှၤသးဒံး. မ့မ့ၢ်သရၣ်လၢပှၤတဂၤအံၤ ပှၤမုၢ်လၢ်န့ၣ် ဘၣ်မနုၤအီၤဟါမၢ်လဲၣ်, ပှၤဆိကမိၣ်တဘၣ်, ဘၣ်ဆၣ်လၢခံန့ၣ် တၢ်ပျၢ်ကၠိတဘျီန့ၣ် ပှၤထံၣ်က့ၤအီၤဒီး ပှၤကမၢကမၣ်ဒီဒူၣ် ပှၤကွၢ်က့ၤအီၤတဘၣ်လၢၤ, တမ့ၢ်ဒ်သိးအိၣ်ကၠိလၢအခါဒီး ပှၤအါဂၤမုၢ်လၢ်လၢမုၢ်တနံၤ အဝဲဒၣ်ကမၤန့ၢ်ဝဲဒၣ် doctorate ကမ့ၢ်ပှၤတဂၤလၢတီခိၣ်ရိၣ်မဲက့ၤတၢ်ဘီမုၢ်တၢ်သးခုကစီၣ်တၢ်ဖံးတၢ်မၤလီၤ. ဘၣ်ဆၣ်ပှၤတဂၤအံၤ တမ့ၢ်ဒ်န့ၣ်ဘၣ်, ပှၤထံၣ်အီၤန့ၣ်အိၣ်ဒၣ်ဖိရိၣ်ဖ့ရ့ ဟဲလီၤလၢတၢ်သးခုကစီၣ် လၢတၢ်ပျၢ်ကၠိန့ၣ် ဖဲန့ၣ်အသကိးလၢအဲၣ်ဘၣ် classmate နီၢ်နီၢ်တဂၤတဲ တံၤသကိး, ယဘၣ်ကွၢ်က့ၤနၤမနုၤညါ, ယမုၢ်လၢ်ဒ်နတဲအသိး ယဆိကမိၣ်လၢနကဖျိက့ၤ, နကမ့ၢ်ပှၤလၢက့ၤမၤက့ၤတၢ်လၢလီၢ်ခၢၣ်သး နကဖျိထီၣ်ဝဲဒၣ်ဒီး doctorate သ့ၣ်တဖၣ်လီၤ. ဘၣ်ဆၣ်နသးကွၢ်ခံ ယကွၢ်က့ၤနၤ ယတိၢ်က့ၤနၤတဘၣ်, ဘၣ်ဆၣ်ဒ်လဲၣ်ဒ်လဲၣ် ပမ့ၢ်ဒီသကိးလီၤကွၢ်, ဟဲက့ၤအီၣ်မ့ၤဒီးတနံၤအံၤ ဒီးအဝဲဒၣ်လဲၤဖဲအသကိးအဟံၣ် ဖဲအတၢ်ကွဲမုာ်အီၤန့ၣ်, ဖဲအသကိးကွၢ်လီၤဝဲဒၣ် အသကိးလၢအကွဲအီၣ်ဝဲဒၣ်မ့ၤတဂၤဟဲန့ၣ်, ဖဲစံၣ်လီၤဝဲဒၣ် လၢသိလ့ၣ်ပူၤန့ၣ် ပှၤဘၣ်တွဲအီၤ, ဟးတဂၤမးတသ့, ပှၤပိာ်ခွါတဂၤဘၣ်တွဲအီၤ ဒီးဝဲဒၣ်ဟဲတုၤလီၤ သကိးဧၢ, ကစၢ်ယွၤဆိၣ်ဂ့ၤပသ့နၤလီၤ. ယကွၢ်နဟံၣ်တဖျၢၣ်မး, တၢ်လၢတၢ်ပှဲၤခဲလၢာ်ခဲဆ့ဒီး ကစၢ်ယွၤဒုးလၢဒုးပှဲၤတချုးနၤ, ယသးခုဒိၣ်မး. ဒီးအဝဲဒၣ်ဖဲအသကိးသံကွၢ် နဲနၤဘၣ်မနုၤအဃိ နကဲထီၣ်ဒ်အံၤ လၢယွၤတၢ်သးခုကစီၣ်တၢ်ဖံးတၢ်မၤလဲၣ်. တဲဝဲဒၣ်တံၤသကိးဧၢ, ဖဲယဖျိကၠိနံၣ်န့ၣ် ယလဲၤလီၤဘၣ်တၢ်သိၣ်လိလၢသဝီတဖျၢၣ်လီၤ. သဝီတဖျၢၣ်န့ၣ် တၢ်ဖံးအီၣ်မၤအီၣ်တဘၣ်လီၢ်ဘၣ်စးဘၣ်. လီၤဆီဒၣ်တၢ်ဖုလၢအကွၢ်တၢ်အိၣ်ဖှိၣ်သရၣ်အသးပှၢ်လံ. ဒီးအဝဲသ့ၣ်ကဟဲကိးယၤတၢ်သိၣ်လိအဂီၢ်န့ၣ် မုၢ်ကမဲအိၣ်ဝဲဒၣ်တဂၤ, အဝဲဒၣ်အဖုန့ၣ်ဘၣ်ဆၣ်ဝဲဒၣ်အအီကံဒီးအထၢကူမး အဝဲဟဲဝဲဒၣ်ဒီးဟဲကိးယၤလီၤ. ယလဲၤဒီးယလဲၤအိၣ်လၢအဟံၣ်, တနံၤနံၤအီၣ်လီၤညၣ်အုၣ်ဘၢ, ဒီးယနွံကါ, အဘျီမုၢ်ကမဲန့ၣ် အဝဲဒၣ်ထံၣ်ဝဲဒၣ်ယတၢ်လဲၤဟ့ၣ်လီၤယသးလၢအဝဲဒၣ်အသဝီဒီး အဲၣ်ဒိးဃုဒီးယၤကသူဒီး အဝဲဒၣ်လဲၤဃုအီၣ်ကသူဒီးဂုၢ်သ့ၣ်အီၤဒီးသံ, အိၣ်တ့ၢ်ဒီးအဖိဆံးဆံးဖိတဖၣ်ယဘၣ်အိၣ်ဒီးလီၤ. ဒီးယပာ်လီၤသးကဟဲလီၤတၢ်တၢ်သိၣ်လိလီၤ, ဝံၤကက့ၤလီၤ. ဖဲန့ၣ်န့ၣ် ဖုတၢ်အိၣ်ဖှိၣ်သရၣ်သံ, အဘျီန့ၣ် တၢ်ကီတၢ်ခဲဘၣ်သးဒိၣ်မး, ဒီးအဝဲအိၣ်ဒီးအသရၣ်မုၣ် လၢအိၣ်ထီၣ်ကၠိခါန့ၣ် ဆိကမိၣ်ဝဲဂၤ ကကိးဒၣ်အသရၣ်မုၣ်လၢတၢ်မၢလီၤသဝီတဖျၢၣ်လီၤ. ဘၣ်ဆၣ်သရၣ်မုၣ်ဒ်န့ၣ် တတဲတၢ်နီ ဘၣ်ဆၣ်မိၢ်ပၢ်ဒ် တၢ်ကီကီခဲခဲထံအံၤဒ် ပတဘၣ်သးလၢနကလဲၤဘၣ်. ဒီးအသရၣ်မုၣ်န့ၣ် မ့ၢ်စံးလၢအဖုၣ်န့ၣ် ဖျီသးဒီးပှၤထူးပှၤတီၤတဂၤ ဒီးလံာ်စီဆှံတဲဃုဆိယွၤအဘီအမုၢ်ဒီး နဃုဆိယွၤအဘီအမုၢ်ကကိးနၤလဲၣ်. တၢ်အဲၣ်တီဒီးပာ်တ့ၢ် အဆင်တပြေ လဲၤမၤတၢ်ဒီး လၢန့ၣ်တၢ်အိၣ်ဖှိၣ်သရၣ်သံ, မုၢ်ကမဲလၢအဝဲလဲၤဝဲဟံၣ်တဂၤ အိၣ်တ့ၢ်ဒီးအဖိတဂီၤ, ဖဲန့ၣ်အဝဲဒၣ်ပာ်လီၤသးကဟဲက့ၤလီၤ. ဘျီဖိသၣ်လၢ အဝဲလဲၤသိၣ်လိဝဲသ့ၣ်တဖၣ်တဲဝဲဒၣ်န့ၣ်လဲၣ်, သရၣ်ဧၢ, ပအဲၣ်ဒိးထံၣ်ဘၣ်နကဲပတၢ်အိၣ်ဖှိၣ်သရၣ် ဒီးတကးဒံးဘၣ် မုၢ်ကမဲအဖိသ့ၣ်တဖၣ်လၢအဝဲဒိၣ်ထီၣ်လၢအိၣ်ဝဲဒၣ်အဟံၣ်န့ၣ် တဲသရၣ်ဧၢ, အမိၢ်မ့ၢ်အိၣ်မူန့ၣ် ကအဲၣ်ဒိးထံၣ်ဘၣ်နၤဒ်မ့ၢ်တၢ်အိၣ်ဖှိၣ်သရၣ်တဂၤအသိးလီၤ. အဝဲဒၣ် ပတမၤဒုးကတူၢ်လိာ်ဝဲကီဒိၣ်မးလီၤ. ဘၣ်မနုၤလဲၣ် အဝဲဒၣ်အိၣ်တၢ်တိာ်တၢ်ရဲၣ်တၢ်ကျဲၤဖးဒိၣ်လၢမုၢ်တနံၤကကဲထီၣ်ပှၤ ခိၣ်ဒိၣ်နၢ်လဲၢ်ဖးဒိၣ်လၢဘီမုၢ်တၢ်သးခုကစီၣ် တဲဝဲဒၣ်တၢ်အိၣ်ဖှိၣ်သရၣ်မ့ၢ်မူစ့ၢ်ကီး ကဆၢထံၣ်နၤလၢတၢ်အိၣ်ဖှိၣ်သရၣ်လီၤ. လၢခံတၢ်ကတိၤတဘီလၢဘၣ်ဒိအဝဲန့ၣ်တဲမ့ၢ် ကစၢ်ခရံာ်နာ်က့န့ၣ် အဲၣ်ဒိးထံၣ်နၤလၢနကဲပတၢ်အိၣ်ဖှိၣ်သရၣ်, အဘျီအဝဲဒၣ်ကဟဲက့ၤအီၤကီဒိၣ်မး, တၢ်ကီဒိၣ်မးလီၤ. သိၣ်လိလံာ်စီဆှံတခီခီ ဘၣ်ဟဲက့ၤအသး ညိကွံာ်တၢ်ဒုးညိကွံာ်လၢာ်လံ. ဖဲန့ၣ်န့ၣ် ဒီသဝီပှၤဟဲထီၣ်တၢ်မၤလိလၢခံန့ၣ် ပှၤသဝီဖိသ့ၣ်တဖၣ်ခဲလၢာ်ကဲထီၣ်အပျဲၢ်အဘီၣ် ကဘါယွၤတၢ်ဘါယွၤကၠိဃီၤဒၣ်လဲာ်, တၢ်ဘါယွၤကၠိဆံးဝဲဒၣ်လံန့ၣ်လီၤ. ဒီးအဝဲဒၣ်ကတိၤတၢ်တခီခီအီၣ်မ့ၤဒီးအတံၤသကိးသရၣ်တခီခီန့ၣ်လီၤ. ဖဲန့ၣ်အတံၤသကိးတဲ ဒီးနခီၣ်တခါ မဲာ်ညါနၤဖၠါဖၠါလၤလၤ ပှၤဂဲၤလိာ်ကွဲဒီး ခံနခီၣ်တခါကဲအီၤဒ်လဲၣ်. တဲဒၣ်ယခီၣ်တခါအံၤန့ၣ် ဒ်သိးပကဘှီဒီးတၢ်ဘါယွၤကၠိအဂီၢ်န့ၣ် ဘၣ်လဲၤကူၣ်သ့ၣ်လၢပှၢ်ပူၤလီၤ. တၢ်တမၤအဆင်တပြေဘၣ်. ဒီးပဘၣ်ကူၣ်အိၣ်ခဲလၢပကိၢ်တၢ်အံၤလီၤ. အဃိန့ၣ် တၢ်အိၣ်ခဲနတကူၣ်ဘုကူၣ်ဘဲန့ၣ် ကူၣ်ဘျီန့ၣ် အိၣ်ဖှိၣ်ခါတမံဘၣ် ဒီးလီၤပှီၢ်ဒီးလီၤဒီးယခီၣ်တခီအံၤန့ၣ်လီၤ. အအံၤနထံၣ်ဘၣ်ခံန့ၣ် ဟူးဖးဒိၣ် ယဟးသ့မဲာ်ညါ ယဟးတသ့ဘၣ်. ဖဲန့ၣ်သရၣ်တဂၤနၢ်ဟူဝဲဒၣ်အတံၤသကိးအတၢ်ဟ့ၣ်လီၤအသးလီၤန့ၣ် အမါစ့ၢ် အိၣ်လၢအကပၤတန့ၢ် က့ၤဃ့ၢ်လၢဒီပူၤ မဲာ်ထံမဲာ်နိ ပှၤလၢအနၢ်ဟူဝဲဒၣ် အဝဲတၢ်ညိကွံာ်သးန့ၣ် မဲာ်ထံလီၤဒီဒူၣ်လီၤ. ခံယဟဲလီၤဝဲဒၣ် တၢ်ပျၢ်ကၠိလၢ ယကဟဲထံၣ်ဒီးယသကိးတဂၤဂၤဧါ, ဖဲပဘှီထီၣ်က့ၤတၢ်ဘါယွၤကၠိန့ၣ် အခိၣ်ဒူဒီးတအိၣ်ဒံး ဒီးတၢ်လၢအလိၣ်ဝဲအိၣ်အါမး ယမ့ၢ်ထံၣ်အီၤဒီး ယသးတဲအီၤတၢ်မၤစၢၤမၤစၢၤခီ ပဝဲသ့ၣ်တဖၣ် လၢတၢ်လိၣ် ယထံၣ်နၤယသးခုဒိၣ်မး, တၢ်ဘါယွၤကၠိတဝံၤဒံးဘၣ် ယကဘၣ်က့ၤမၤဝံၤက့ၤ ဒီးက့ၤ အဃိန့ၣ် အဝဲဒၣ်တဲတ့ၢ်ဝဲအသကိး တၢ်လၢထူၣ်စုညါန့ၣ် ထူၣ်စုညါအကျဲန့ၣ် ကရၢနံအကျဲန့ၣ် နသးဝံၣ်အီၤလၢဖျိကၠိမီထိၣ်န့ၣ်ညီ, ဘၣ်ဆၣ်တနံၤညါအံၤတုၤနဟ့ၣ်လီၤနီၢ်ကီၢ်နသးန့ၣ် တမ့ၢ်မးတၢ်လၢအညီလဲၣ်. ဆိုတော့ ယဆိကမိၣ် ယမ့မ့ၢ်ဘၣ်ဖုသရၣ်တဂၤအံၤန့ၣ် ယဃုဆိကမိၣ်ကစၢ်ယွၤအဘီအမုၢ်န့ၣ် ဘၣ်ဆၣ်တၢ်သ့ၣ်တဖၣ်အံၤ ဘၣ်မနုၤအဃိ ဘၣ်ကွၢ်ဆၢၣ်မဲာ်တခါတခါ, တခါတခါတုၤဒၣ်လဲာ် အဝဲဘၣ်ညိကွံာ်အတၢ်မ့ၢ်တၢ်, ဘၣ်ညိကွံာ်အတၢ်တိာ်, ဘၣ်ညိကွံာ်စ့ၢ်ကီးပှၤလၢအဲၣ်ဝဲဒၣ်ခဲလၢာ်န့ၣ်လီၤ. တနံၤန့ၣ် ဖဲအဝဲဒၣ်အိၣ်လၢ ထိးတၢ်အဖီခိၣ် ဒီးမိၢ်ထီၣ်ဝဲဒၣ် တၢ်ဘါယွၤကၠိခါန့ၣ် ပှၤတဲပှၤတမှံၤဟဲသၢဂၤ ဒီးအဝဲဒၣ်ဒ်စံၣ်လီၤတသ့ဘၣ် ဆိုတော့ ကွၢ်ဒီးမဲာ်ဒၣ်လၢမုၢ်ဂၤအသကိးလၢအကွဲးအီၣ်မ့ၤ တဲဒၣ်သရၣ်ဧၢ, စးထီၣ်လၢ ပနၢ်ဟူနတၢ်ဟ့ၣ်လီၤသး နညိကွံာ်နသးဒီး နကျဲးစၢးတၢ်လၢယွၤအဘီအမုၢ်န့ၣ် စးထီၣ်ဖဲန့ၣ် ပမံတန့ၢ်နီတဂၤလၢၤဘၣ်. သးမၤန့ၢ်အစုကီဒိၣ်မး, ကးစံနဲၣ်မး ကးစံနဲၣ်လီၤ. တၢ်ဃ့အီၣ်တၢ်တညီဘၣ်, ဘၣ်ဆၣ်အဝဲဒၣ်န့ၣ် သူၣ်ဆူၣ်သးဆူၣ်လၢအဲၣ်ဒိးဟဲအိၣ်သကိးနၤဒီး ဟဲမၤဘူၣ်မၤတီၢ်နတၢ်ဘါယွၤကၠိကဝံၤအဂီၢ်လီၤ. ဒီးအဝဲသ့ၣ်တဖၣ်ဟဲမၤဘူၣ်မၤတီၢ်ဝဲဒၣ်, ဒီးဟ့ၣ်ခီဟ့ၣ်နီၤဝဲဒၣ် တကးဒံးဘၣ် လီၤကမၢကမၣ်တဂၤ, လၢပှၤဒီမါဝၤအလီၢ်ခံန့ၣ်ထံၣ်ဝဲဒၣ်ပှၤပိာ်မုၣ်တဂၤ, မ့ၢ်လၢအဝဲအတၢ်အဲၣ်တီလၢအိၣ်ကၠိအခါ ပာ်အဲၣ်တီဝဲဒၣ်လၢ ဆိကမိၣ်ဝဲဒၣ်အတၢ်ပာ် အတၢ်ဆီဟံၣ်ဆီဃီ ဘျီဝဲဒၣ်သံကွၢ်ဝဲဒၣ် န့ၣ်မ့ၢ် တဲဝဲဒၣ် ယပာ်လီၤယသးလၢယကဟဲမၤစၢၤနၤလၢခးတၢ်အသနၢၣ်န့ၣ်လီၤ. အဂ့ၢ်ဒ်လဲၣ် စးထီၣ်ဖဲ ယဆီဟံၣ်ဆီဃီဝံၤန့ၣ် ယၤဒီးယဝၤန့ၣ် ပဟးဝဲဒၣ် honeymoon ဒီးယဝၤန့ၣ် အဝဲဒၣ်ဘၣ်ဒိဘၣ်ထံးဒီးသံလီၤ. က့ယမ့ၢ်ဒၣ်မုၣ်ကမဲလီၤအဃိန့ၣ် ယနၢ်ဟူနဂ့ၢ်, ဒီးယနၢ်ဟူနတၢ်ဟ့ၣ်လီၤသးအဃိန့ၣ် ယဲစ့ၢ်ကီး ယအဲၣ်ဒိးဟဲမၤစၢၤနၤန့ၣ်လီၤ. ဖဲန့ၣ် အသကိးသရၣ်တဂၤန့ၣ်တဲဒၣ်အီၤ ပဟဲမၤဘူၣ်နၤကျါ ပာ်ဃုာ်ဒီးသရၣ်မုၣ်တဂၤအံၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ယဆိကမိၣ်က့ၤ တၢ်လိၣ်သ့ၣ်တဖၣ် တချုးလၢထီၣ်ပှဲၤထီၣ်န့ၣ် တနံၤညါအံၤ ပှၤလၢအဃုဆိယွၤအဘီအမုၢ်သ့ၣ်တဖၣ်လၢ ကစၢ်ခရံာ်တဲဒၣ် ဃုဆိယွၤအဘီအမုၢ်တက့ၢ်. ဒီးတၢ်တီတၢ်လိၤတက့ၢ်. ဒီးတၢ်ကပာ်ဖှိၣ် တၢ်လၢတၢ်ကပာ်ဖှိၣ်တခါန့ၣ် တဘျီဘျီန့ၣ် တမ့ၢ်တၢ်လၢအဟဲဝဲလၢမဲာ်ညါဘၣ်. အဃိပဝဲပမၤကစၢ်ယွၤတၢ်ဖံးတၢ်မၤသ့ၣ်တဖၣ်အံၤစ့ၢ်ကီး မ့ၢ်တၢ်ဆိကမိၣ်ဖးဒိၣ်တခါလီၤ. မ့ၢ်တံၤသရၣ်စွ့န့ၣ် သုကွၢ်ဝဲတဘျီဘျီ တဲနမၤတၢ်သးခုကစီၣ် တုၤနမဲာ်ထံလီၤပူၤလံဧါ. သးဖဲ Africa သရၣ်တဂၤသံကွၢ်သး နမၤတၢ်သးခုကစီၣ် တုၤနမဲာ်ထံလီၤပူၤဒံးဧါ. သးတဲသးမဲာ်ထံတလီၤနီတဘျီဒံး တဲအဒ်နတမၤဒံးတၢ်နီတမံၤအဃိန့ၣ်လီၤ. ဝဲတနံၤညါအံၤဖးကွၢ်က့ၤအီၤ ပဝဲသ့ၣ်တဖၣ်ကစၢ်ယွၤအကလုၢ်ကထါအံၤ မ့ၢ်တၢ်တခါလၢပဖးအီၤညီညီဖိလီၤ. ဘၣ်ဆၣ်တုၤပဟ့ၣ်လီၤနီၢ်ကီၢ်ပသး ပဃုဆိလံဒၣ်လဲာ်န့ၣ် တၢ်သးခုကစီၣ်ကရၢ်နံၤအကျဲလၢကစၢ်ခရံာ်ပိာ်အီၤအံၤန့ၣ် တမ့ၢ်တၢ်အညီညီဘၣ်. တၢ်လၢထူၣ်စုညါန့ၣ် ပဘၣ်ယီၤအီၤန့ၣ်လီၤ. တမ့ၢ်ပဘၣ်ဆီၣ်အီၤဘၣ်အဃိန့ၣ်လီၤ. အဃိန့ၣ် တနံၤညါအံၤ ဃုဆိယွၤအဘီအမုၢ် လၢတနံၤညါအံၤကစၢ်ယွၤတဲအီၤန့ၣ် ပဝဲသ့ၣ်တဖၣ်အံၤ ဒ်သိးပကမူအီၤ ဒီးအဒိၣ်ကတၢၢ် တၢ်ဘါယွၤကၠိလၢမုၢ်ကၢၢ်ပသရၣ်တဂၤန့ၣ် ဘှီထီၣ်န့ၣ် တဲဒၣ်ပှၤကတြီၢ်အဂၤ 400 လီၤ. သဝီအိၣ်ဒၣ်ဆံးဆံးဖိလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ်လၢ တၢ်ဘါယွၤကၠိဖးဒိၣ်တဖျၢၣ်လၢမုၢ်တနံၤကစၢ်ယွၤကတဲာ်ကတီၤက့ၤ ဒီးသရၣ်မုၣ်လၢ အလဲၤဟ့ၣ်လီၤအသးန့ၣ် ယနာ်လၢမုၢ်တနံၤ ကစၢ်ယွၤကတဲာ်ကတီၤက့ၤအီၤလၢကမ့ၢ်ပှၤလၢအမၤစၢၤက့ၤသရၣ် ဃုာ်ဒီးပှၤလၢအဆီၣ်ထွဲက့ၤအီၤလၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ ဒီးကစၢ်ယွၤအလၤကပီၤအိၣ်ဖျါထီၣ်က့ၤလၢ zero လၢတၢ်မနုၤမးတအိၣ်ဘၣ်. ဘၣ်ဆၣ်ခီဖျိလၢ သရၣ်တဂၤအံၤအတၢ်ဟ့ၣ်လီၤအသးအဃိန့ၣ် တနံၤညါအံၤ မ့ၢ်ဘၣ်တူၢ်တၢ်ဖှီၣ်ဘၣ်ဆၣ် ဒီသဝီမၤန့ၢ်က့ၤခရံာ် ဒီးကဲထီၣ်က့ၤတၢ်လၤကပီၤန့ၣ်လီၤ. အဃိတနံၤအံၤပဘၣ်မူ လၢမ့ၢ်ဒၣ် တၢ်ဃုဆိ ယွၤအဘီအမုၢ်ဃုာ်ဒီး တၢ်ညိကွံာ်ဝဲဒၣ်ပသး လၢယွၤအလၤကပီၤကအိၣ်ဖျါထီၣ်အီၤတဘျီဘျီဒ်ဘၣ်ညိကွံာ်တၢ်အါမးလီၤ. ဘၣ်ဆၣ်အကတီၢ် ကစၢ်ယွၤမၤန့ၢ်ပှၤလၢအကတီၢ်န့ၣ်လီၤ. တၢ်ဂ့ၢ်ခံခါတခါ လၢဝံအၤမိၣ်ပူၤလီၤ. ဒီးပမၤလိတၢ်လံာ်စီဆှံလီၤ. တၢ်လၢလံာ်စီဆှံဘ့ၣ် နမၤလိအီၤတလၢာ်နီတဘျီဘၣ်, ဒီးနမၤလိအီၤန့ၣ် နထံၣ်ဒၣ်အသီဝံၤအသီလီၤ. အဃိန့ၣ် ပကကွၢ်ဒၣ်ဖဲမုၢ်ကၢၢ်အၤမိၣ် အဆၢဒိၣ် 5 အဆၢဖိ 14, ပကွၢ်ကဒီးဖဲဝံအၤမိၣ် အဆၢဒိၣ် 5 အဆၢဖိ 14 န့ၣ် သိၣ်လိကဒီးပဝဲသ့ၣ်တဖၣ်ဒ်လဲၣ်. ဒ်သိးသုကမူဒီး ဃုတၢ်ဂ့ၤတက့ၢ်, ဃုတၢ်အၢတဂ့ၤ, ဒီးဒ်န့ၣ်တၢ်ကမၤအသးလၢယွၤတၢ်သုးမုၢ်ဂီၢ်မုၢ်အကစၢ်န့ၣ် ကအိၣ်ဒီးသု ဒ်သုစံးအသိးန့ၣ်လီၤ. တနံၤညါအံၤ တၢ်ဂ့ၢ်ခံခါတခါလၢ ဝံအၤမိၣ်ဒုးသ့ၣ်နီၣ်ထီၣ်က့ၤပှၤအံၣ်စရ့လး, ဒီးတနံၤညါအံၤဒုးသ့ၣ်နီၣ်ထီၣ်က့ၤပဝဲသ့ၣ်တဖၣ်ဒ်မ့ၢ်ဒၣ် ဃုတၢ်ဂ့ၤတက့ၢ်, တၢ်ဂ့ၤ. တနံၤညါအံၤလံာ်စီဆှံ သိၣ်လိပဝဲသ့ၣ်တဖၣ်ဒ်လီၤ. တၢ်မူထွဲ မၤထွဲကစၢ်အကလုၢ်ကထါန့ၣ် မ့ၢ်တၢ်အဂ့ၤကတၢၢ် လၢမ့ၢ်တၢ်ဒိကနၣ်ကစၢ်ယွၤအကလုၢ်န့ၣ်လီၤ. အဃိမုၢ်ကၢၢ်ဖဲတၢစီၤပၤအဆၢဒိၣ် 17 န့ၣ် မုၢ်ကမဲလၢစၤရဖးသးအံၤ အဝဲဒၣ်ပမၤလိန့ၢ်တၢ် ကအီၣ်တၢ်အဂီၢ်န့ၣ် ကအီၣ်တၢ်အဂီၢ်န့ၣ် အိၣ်တ့ၢ်ဒၣ်တဘျီအဂီၢ်လီၤ. တၢ်အိၣ်မူလၢပှၤမၤလၢအဂီၢ် အီၣ်လၢအဂီၢ်သ့ၣ်တဖၣ်သ့ၣ်ညါဝဲလီၤ. အဃိန့ၣ် မုၣ်ကမဲလၢအိၣ်လၢစၤရဖးသးတဂၤအံၤ အဝဲဒၣ် အတၢ်အိၣ်သးန့ၣ် ဝံသ့ၣ်ညါဝဲဂ့ၤဂ့ၤကလဲာ်လီၤ. ပမ့ၢ်ကွၢ်ဖဲအဆၢဖိ 10 န့ၣ် လဲၤဝဲဆူစၤရဖးသး ဖဲဝ့ၢ်အပဲတြီၤ တၢ်ကပှၤတဂၤအံၤန့ၣ် အိၣ်ဝဲဒၣ်လၢဝ့ၢ်အကပၤ ခီပညီဝ့ၢ်အဝ့ၢ်ဝ့ၢ်ဖိဒီး မုၣ်ကမဲတဂၤအံၤအဟံၣ်အိၣ်ဝဲဒၣ်လီၤ. ဒီးအဝဲအဟံၣ်န့ၣ် မးပှၤတကးဃာ်တၢ်နီတမံၤ ကွၢ်ဝဲဒၣ်ဖျါကြၢးလး မုၣ်ကမဲတဂၤအံၤထၢထီၣ်သ့ၣ်မုၢ်ဒ့ တဒ့ခံဒ့ ဒီးအဝဲဒၣ်ကကုၢ်န့ၢ်ဝဲဒၣ် အဖိအကူၣ်လၢကအီၣ်ဝဲဒၣ် ဒီးအီၣ်မ့ၢ်ဂ့ၤဒီးတၢ်မနုၤလဲၣ် တၢ်မနုၤမးတအိၣ်လၢၤဘၣ်. အဃိန့ၣ်လၢဟီၣ်ခိၣ်ဒုး ပှၤအံၤမ့ၢ်ဒၣ်တၢ်အီၣ်လၢခံကတၢၢ်လီၤ. ဘၣ်ဆၣ်ဖဲယွၤအဝံ ဝံအ့လံၡါ ပကထံၣ်အဝံ ပကထံၣ်ဘၣ်ဝဲဒၣ် ဝံအ့လံယၤ အဝဲဒၣ် ဖဲအဝဲဒၣ်လဲၤဝဲဒၣ် ပကထံၣ်ဘၣ်ဝဲဒၣ် လီၤဆီဒၣ်တၢ် အဝဲဒၣ်လဲၤတုၤဝဲဒၣ်န့ၣ် တၢ်မၤအသးလၢတၢ်မနုၤမၤအသးလဲၣ်န့ၣ် ပကထံၣ်ဘၣ်ဝဲဒၣ်ဖဲ မုၣ်ကမဲတဂၤအဝဲဒၣ် တၢ်ကတိၤဒ်လံာ်စီဆှံတဲဝဲဒၣ်အသိး အဝဲဒၣ် ဖဲအလဲၤတုၤလၢဝ့ၢ်အပဲတြီဒီး ဟဲနုာ်ဝဲဒၣ်ဆူ မုၣ်ကမဲတဂၤအံၤဟံၣ်ဒီးတၢ်ဆိကတၢၢ်န့ၣ် အဝဲဒၣ်တဲဒၣ်ဒ်လဲၣ်, ဟဲစိာ်န့ၢ်ယၤထံတခွါ ဒီးတကးဒံးဘၣ် ဖဲမုၣ်ကမဲတဂၤဟဲစိာ်ဝဲဒၣ်ထံအခါန့ၣ် ပမ့ၢ်ကွၢ်ဒၣ် မၢလီၤဝဲဒၣ်တဘျီဃီလီၤ. လဲၤဝဲဒ်သိးအကဟဲစိာ်ဝဲ, ဒီးအဝဲဒၣ်ကိးဆူအအိၣ်, ဒီးဟဲစိာ်န့ၢ်ယၤလၢကူၣ်တစဲးလၢနစုပူၤတက့ၢ်. ဖဲန့ၣ်မုၣ်ကမဲတဂၤတဲဝဲဒၣ်တဘျီဃီလီၤ. ယွၤနကစၢ်မူဝဲ, ယကူၣ်ဘ့ၣ်ဘၣ်တအိၣ်ဘၣ်. အဝဲတဲဒၣ်ဘၣ်, အိၣ်ထဲကူၣ်ကမူၣ်တတၢဒုး လၢထံဒၢသ့ၣ်ပူၤ, ဒီးသိတစဲးလၢပလီပူၤလီၤ. အခီပညီန့ၣ်လၢအဝဲဒၣ်အဆၣ်ဘိ ပမ့ၢ်တဲဒ်သိးက့ ပှၤပၢန့ၢ်ဝဲဒၣ်ဃုသးပူၤန့ၣ် အိၣ်ဒၣ်တတၢဒုးလီၤ. အိၣ်ဒၣ်ပမ့ၢ်တဲဒၣ်မ့ၢ် အိၣ်ဒၣ်တဆိးစၢ်ဖိလီၤ. အိၣ်ဒၣ်တဆိးစၢ်ဖိလၢပဝဲသ့ၣ်တဖၣ် ပကအီၣ်ဒီးမး ပကဘၣ်ဆှီအီၤ, ဒီးမ့ၢ်ဝံၤဒီး ပဝဲသ့ၣ်တဖၣ်တၢ်မနုၤမးတအိၣ်ဘၣ်. ဖဲန့ၣ်ဝံတဲအီၤဒ်လဲၣ်, ဒ်နတဲအသိးမၤ, ဘၣ်ဆၣ် မၤဆိ ကိၣ်ဖိတဘ့ၣ်လၢယဂီၢ်တက့ၢ်. ဆိတနံၤညါအံၤန့ၣ် ပှၤတဂၤအံၤ လၢတၢ်အီၣ်လၢခံကတၢၢ် တအိၣ်လၢၤဘၣ်တလၢလၢၤဘၣ်အဆၢကတီၢ်န့ၣ် အဝဲဒၣ်မၤဂ့ၤဘၣ်ဒံးဝဲဒၣ်တၢ်မနုၤလဲၣ်. ယွၤအဝံတဂၤ စံးဒီးအ့မ့ၢ် ပကအီၣ်သကိးတဂၤ တလၢအီၣ်တလၢအီၣ်ဖိသၢဂၤဒီး ဒ်လဲၣ်ဂ့ၤဒ်လဲၣ်ဂ့ၤ အဆင်ကပြေမီၢ်ဧၢ. ဘၣ်ဆၣ်တနံၤညါအံၤ တၢ်လၢအဝဲမၤဂ့ၤဝဲအံၤ ဆိကမိၣ်ဝဲ အဝဲသ့ၣ်ဒီဖိမိၢ်ခံဂၤလၢအီၣ်တလၢအီၣ်ဘၣ် အတဂၤလၢတမ့ၢ်အီၣ်ကလၢအီၣ် ဘၣ်ဆၣ်အဝဲဒၣ်ခီဖျိဒိကနၣ်ဝဲဒၣ် ယွၤအဝံတဂၤအံၤအကလုၢ် လၢတၢ်အကီကတၢၢ် လၢတၢ်မုၢ်လၢ်လၢာ်အဆၢကတီၢ် လၢတနံၤညါအံၤ တၢ်ဆိကမိၣ်ဆိကမးကတၢၢ်အဆၢကတီၢ်ဒၣ်လဲာ်န့ၣ် အဝဲဒၣ်ဒိကနၣ်ဝဲဒၣ်ကစၢ်အကလုၢ်ကထါဒီးမၤဂ့ၤဝဲဒၣ် ယွၤအဝံအဃိလံာ်စီဆှံတဲဒၣ်ဒ်လဲၣ် အဝဲဆိကမိၣ်လၢတၢ်အီၣ်ကလၢာ်လၢ တၢ်အိၣ်မူဆူညါအီၣ်စယၤတအိၣ်လၢၤဘၣ်န့ၣ် ကစၢ်ယွၤကတဲာ်ကတီၤန့ၢ်အီၤ တၢ်အီၣ်လၢလၢဝဲဒၣ် လၢတၢ်သၣ်ဝံၤလီၤဒိဆၢကတီၢ် လၢကဲထီၣ်တၢ်အုၣ်သးန့ၣ်လီၤ. တၢ်မနုၤမးတအိၣ်ဘၣ်ဆၣ် ကစၢ်ယွၤမၤဝဲဒၣ်သ့န့ၣ် တနံၤညါအံၤ လံာ်စီဆှံသိၣ်လိပှၤအဃိန့ၣ် တဘျီဘျီပကမၤတၢ်မၤတသ့လၢၤဘၣ်. ဘၣ်ဆၣ်တၢ်လၢနမၤအီၤသ့ကအိၣ်ဒံးစ့ၢ်ကီးဖိဒံး မၤ အန့ၣ်မ့ၢ်ဝဲဒၣ်တၢ်တခါလၢဘၣ်ကစၢ်ယွၤအသးလၢလီၢ်ခံကတၢၢ် last minute အအံၤမ့ၢ်တၢ်လၢအဘၣ်ဒံးယွၤအသး လၢပကမၤဂ့ၤဒံးတၢ်လၢ အအံၤပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ပကထံၣ်ဘၣ်ဝဲဒၣ် ပှၤသူဖံးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်ကကဲထီၣ်ဝဲဒၣ် ပှၤခိၣ်ဒိၣ်နၢ်လဲၣ်လၢပှၤကလီၤဝါအကျါန့ၣ် ဒ်သိးဒၣ် တနံၤညါအံၤ ပှၤလၢအတၢ်မုၢ်လၢ်လၢာ်အသိးလီၤ. ဆိဒီးန့ၣ်ပကထံၣ်ဘၣ်ဒၣ် ပှၤကပလံးဖိအိၣ်ဝဲဒၣ်တဂၤ အဝဲဒၣ်ဖျဲးမးဖျဲးလီၤ. ဘၣ်ဆၣ်တၢ်ကီတခါလၢအဝဲဒၣ်ကမၤလိတၢ်လၢကၠိဒိၣ်ကၠိထီန့ၣ် ပှၤကလီၤဝါဖိသ့ၣ်တဖၣ်တဲဝဲဒၣ်ဒ်လဲၣ်, ပနၢ်မိၢ်တဘၣ်ဟဲမၤလိတၢ်လၢပဝဲပှၤကလီၤဝါအကျါ, ပှၤမၤတကိးနီၢ်စၢ်လၢပှၤကညီ, ပှၤကိးဒၣ်လၢပနၢ်မိၢ်လီၤ. တၢ်ကပျံၤ ဒီးမ့ၢ်ဆၢဃဲၤတၢ်တဖုန့ၣ်, ဟိဖျဲၣ်လၢ ကီၢ်တဘ့ၣ်အခါ, ပထံၣ်ကါတခိၣ်လဲၤ, ကါတခိၣ်လဲၤဒၣ်တၢ်ဒ်လဲၣ်, ကွၢ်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 အီၤ, ပှၤဘီတဂၤအညၣ်သူဝဲ, အညၣ်သူဒီကးဒီး မ့ၢ်မၤသူကးဒီး အက့သူဘျီနံၤမးနထံၣ် အဝဲမဲဖျါဝါဝါအီၤ, တၢ်ကါတခိၣ်ပှၤဘီဝဲမ့ၢ်ယဆိဒီးလဲၤဒၣ်အတၢ်, ဆိအညၣ်သူ, ပှၤဆိကမိၣ်ဆံးအီၤ, ဘၣ်ဆၣ်ပှၤအံၤန့ၣ် အပၢ် အပၢ် ဟ့ၣ်အီၤ, ဖိမုၣ်ဧၢ, ပျဲခရံာ်ပၢတၢ်လၢနတၢ်အိၣ်မူ, မုၢ်တနံၤန့ၣ် အဝဲကပၢစ့ၢ်ကီးပှၤလၢအဆီၣ်ဘံၣ်ဆီၣ်ဘၢနၤသ့လီၤ. ဖဲဘၣ်ကွၢ်ဆၢၣ်မဲာ်တၢ်ဒီးမံလဲၤမၤလိတၢ်န့ၣ် တၢ်ကီတၢ်ခဲဘၣ်လံ, ပနၢ်မိၢ်တမၤအဲၣ်ဒိးကၠိဘၣ်. အဃိန့ၣ် ပကထံၣ်ဘၣ်ဝဲဒၣ်လၢ အဝဲဒၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကတိၤ, ဘၣ်ဆၣ်ဖဲက့ၤတဘျီလၢအပၢ်တဲအီၤ ဖိမုၣ်ဧၢ, ပျဲကစၢ်ခရံာ်ပၢတၢ်လၢနတၢ်အိၣ်မူပူၤ, အဝဲကပၢစ့ၢ်ကီးပှၤလၢအဆီၣ်ဘံၣ်ဆီၣ်ဘၢနၤလီၤ. ဒီးမ့ၢ်စံးလၢအပူၤန့ၣ် အဝဲဒၣ်ဆီၣ်လီၤသး, ဒီးအဝဲဒၣ်ကျဲးစၢးဝဲဒၣ် ဒီးမၤလၢထီၣ်ပှဲၤထီၣ်ဝဲဒၣ်အပၢ် အတၢ်ကတိၤလၢအမ့ၢ်ဒၣ် ပျဲခရံာ်ပၢတၢ်လၢနပူၤ, ဒီးမုၢ်တနံၤ အမဲရကၤ ဝန်ကြီး လၢအမ့ၢ် နိုင်ငံခြားဝန်ကြီး လၢအမ့ၢ်ဒၣ် ပကထံၣ်ဘၣ်ဝဲဒၣ် Colin Powell, အဝဲဒၣ်အိၣ်ဘှံးက့ၤလၢ နိုင်ငံခြားဝန်ကြီးချုပ် လီၤဘျီန့ၣ် ပှၤဃု, ပှၤကူၣ်ဘၣ်ကူၣ်သ့, ပှၤလၢအကတိၤတၢ်ဖျဲး, ပှၤလၢထီၣ်ဘး, ပှၤလၢအကျဲးစၢးတၢ် လၢသမ္မတ George Bush အစိၤန့ၣ် အဝဲဒၣ်ဘိးဘၣ်သ့ၣ်ညါထီၣ်ဝဲဒၣ် ပှၤလၢကထီၣ်က့ၤဝဲဒၣ် နိုင်ငံခြားဝန်ကြီး, ပှၤဟ့ၣ်ကူၣ်ဟ့ၣ်ဖးတၢ် ပှၤလၢကဟ့ၣ်တၢ်န့ၣ် မ့ၢ်ဝဲဒၣ် Condoleezza Rice န့ၣ်လီၤ. ပှၤကိးဂၤဒဲးကမၢကမၣ် တၢ်လီၢ်တခါအံၤတမ့ၢ် မ့ၢ်ဒၣ်ပှၤကလီၤဝါဖိအလီၢ်လီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် ကစၢ်အကလုၢ်ကထါ လၢအပၢ်တဲအီၤလၢထီၣ် ဖိမုၣ်ဧၢ, ပျဲကစၢ်ခရံာ်ပၢနၤ, မုၢ်တနံၤကပၢစ့ၢ်ကီး ပှၤသ့ၣ်တဖၣ်အံၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် လၢအဝဲဒၣ်ကဲထီၣ်က့ၤဝဲဒၣ် ပှၤကူၣ်ဘၣ်ကူၣ်သ့ဖးဒိၣ်တဂၤလၢသုဖံးကျါန့ၣ်အဆိကတၢၢ် ဖဲအဝဲမၤထွဲဒၣ်အပၢ်အတၢ်မၤလိာ်လီၤ. အဃိတနံၤအံၤလံာ်စီဆှံစ့ၢ်ကီးသိၣ်လိပှၤရှဲရှဲဖိလီၤ. ဃုယွၤလၢသုကမူအီၤတက့ၢ်. ဃုယွၤဒီးသုကမူလီၤ. ဃုစ့ၢ်ကီးတၢ်မနုၤလဲၣ်, တၢ်ဂ့ၤလၢသုကမၤအီၤ, တမ့ၢ်တၢ်လၢအညီဘၣ်, ဘၣ်ဆၣ် ဖဲခရံာ်ပၢလံတၢ်လၢနပူၤလံဒီး ကပၢစ့ၢ်ကီးတၢ်ခဲလၢာ်န့ၣ်လီၤ. အအံၤမ့ၢ်ဝဲဒၣ်တနံၤအံၤ ကစၢ်ယွၤကလုၢ်ကထါလၢဝံအၤမိၣ်သိၣ်လိပှၤ, ဒီးတၢ်ကတိၤလၢခံကတၢၢ် မ့ၢ်ဒၣ် ပကစၢ်ခရံာ် ဖဲအဝဲဒၣ်တၢ်ခူၣ်လီၤအီၤလၢတၢ်သွၣ်ခိၣ်, ဖဲန့ၣ်အပျဲၢ်အဘီၣ်သ့ၣ်တဖၣ်လဲၤဃုအီၤ လၢပှၤအသံအကျါန့ၣ်လီၤ. လဲၤဃုအီၤလၢတၢ်မနုၤလဲၣ်. အဃိတနံၤအံၤ နလဲၤတၢ်ဒီးကစၢ်ခရံာ်, နဃုကစၢ်ခရံာ်လၢတၢ်မနုၤလဲၣ်. အပျဲၢ်အဘီၣ်သ့ၣ်တဖၣ် ဖဲန့ၣ်ယမၤလိကစၢ်ယွၤသိၣ်လိယွၤလိၤလိၤဒီးယနၢ်ပၢၢ်တၢ်ဂ့ၢ်တခါ, လဲၤဃုခရံာ်လၢပှၤအသံအကျါလီၤ. တနံၤညါအံၤပကစၢ်လၢပဘါအီၤန့ၣ် အဝဲမ့ၢ်တၢ်မူဒီးကဒုးမူနၤလီၤ. နလဲၤဃုအီၤလၢပှၤအသံအကျါ, လၢဘ့းသ့လး, လၢဘ့းၡဘၣ်, တဘၣ်ဃုတဂ့ၤ. ဝံၤဒီးခံခါတခါ အဝဲသ့ၣ်ဃုဝဲဒၣ်ခရံာ်လၢတၢ်သးဒ့ဒီလီၤ. ပှၤတဲဂဲၤဆၢထၢၣ်လံ ဘၣ်ကမ့ၢ်ဧါန့ၣ်, တၢ်မၤတမၤဘူးသးဒ်စၢ်နီတဘျီန့ၣ်, အဃိန့ၣ် ပကထံၣ်ဘၣ်ကလူးသ့ၣ်တဖၣ်တဲအီၤတၢ်ကတိၤမးလီၤသးလီၤ လၢပကထံၣ်ဘၣ်အီၤလၢလံာ်စီဆှံလူၤကၣ် အဆၢဒိၣ် 24 ပကထံၣ်ဘၣ်ဝဲဒၣ် ကလူးအတၢ်စံးဘၣ်ဝဲဒၣ် ပှၤအပျဲၢ်အဘီၣ်သ့ၣ်တဖၣ်လၢဟဲဃုဝဲဒၣ်ကစၢ်ခရံာ်လၢတၢ်သွၣ်ခိၣ်, ဟဲဃုဝဲဒၣ်လၢတၢ်သးဒ့ဒီန့ၣ် ပကထံၣ်ဘၣ်အဆၢဖိ 5 န့ၣ်တဲဝဲဒၣ်ဒ်လဲၣ်. ယကဖးဒ်လံာ်စီဆှံတဲလီၤ. တဲဝဲဒၣ်ဖဲအံၤ ဒီးအဝဲသ့ၣ်ပျံၤတၢ်, ဒီးကျးလီၤအမဲာ်လၢဟီၣ်ခိၣ်အဖီခိၣ်အဖၢမုၢ်ဒီးကလူးစံးဘၣ်အီၤ, သုဃုပှၤအမူလၢပှၤအသံအကျါန့ၣ် မ့ၢ်အဘၣ်မနုၤလဲၣ်. တအိၣ်ဘၣ်ဖဲအံၤဘၣ်. မ့ၢ်အဂဲၤဆၢထၢၣ်က့ၤလံ, ဖဲအအိၣ်ဒံးလၢကၤလံၤလါန့ၣ်ဒီး, စံးဘၣ်သုဒ်အံၤဒ်နံၤန့ၣ် သ့ၣ်နီၣ်ထီၣ်တက့ၢ်. တနံၤအံၤပဝဲသ့ၣ်တဖၣ် တၢ်လၢပမူခိၣ်ကလူးမၤလိာ်ဝဲဒၣ်အဖျၢၣ် သ့ၣ်နီၣ်က့ၤ ကစၢ်ခရံာ်အတၢ်ကတိၤ, တဘၣ်ဃုအီၤလၢတၢ်သးဒ့ဒီဒ်တနံၤအံၤသုဃုတဂ့ၤ. အဝဲတမ့ၢ်ကစၢ်လၢအသံဘၣ်, မ့ၢ်ကစၢ်လၢအမူအဃိန့ၣ် ဒ်အတဲသုအသိးန့ၣ် တနံၤအံၤမူထွဲမၤထွဲ, တနံၤအံၤ ကစၢ်ခရံာ်အကလုၢ်ကထါကဘၣ်လၢထီၣ်ပှဲၤထီၣ်ဝဲဒၣ်လၢသုမူထွဲမၤထွဲအီၤန့ၣ်လီၤ. တဘၣ်ဃုအီၤလၢတၢ်သံလီၤ, တဘၣ်ဃုအီၤလၢတၢ်သးဒ့ဒီဒ်ပှၤအဂၤတဂ့ၤ. အဃိန့ၣ် 2 ကရံၣ်သူး အဆၢဒိၣ် 3 သိၣ်လိပှၤစီၤပီလူးတဲဒၣ်, သုဝဲသ့ၣ်သုမ့ၢ်လံာ်မၢၢ်ဖျၢၣ် လၢအကွဲးအသး လၢသးအလိၤသ့ၣ်တဖၣ်လီၤ. အဃိတနံၤအံၤပဝဲသ့ၣ်တဖၣ် ကစၢ်ကလုၢ်ကထါ လၢပမၤလိအီၤန့ၣ် ဃုယွၤတက့ၢ်. တမ့ၢ်လၢလံာ်စီဆှံအပူၤ ပဘၣ်ဃုအီၤဒ်အံၤလၢၤဘၣ်. မ့မ့ၢ်တခီပဃုယွၤ ဒီးတနံၤအံၤယွၤမူဝဲဒၣ်လၢပပူၤန့ၣ်, ဒ်မူခိၣ်ကလူးတဲဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ်, မ်ပှၤကထံၣ်ဝဲဒၣ် ယွၤအမူလၢပဝဲပပူၤအံၤအဂီၢ်န့ၣ်, တနံၤညါအံၤ ခီဖျိလၢတၢ်ဃုဆိကစၢ်ယွၤ, ဒီးတၢ်သူၣ်လီၤဝဲဒၣ်အဘီအမုၢ်, မ့ၢ်တၢ်ညိကွံာ်ပသးလၢခရံာ်အဂီၢ်, ဒီးတၢ်မၤအဂ့ၤ လၢပမၤအီၤသ့ လၢ last minute တအါဘၣ် စှၤစှၤဖိဒ်မုၣ်ကမဲလၢစၤရၤဖးသးအံၤန့ၣ်, တနံၤညါအံၤပမၤအီၤသ့ကိးဂၤဒဲး, လၢတနံၤညါအံၤကစၢ်ယွၤဘၣ်အသး လၢပကမၤအီၤလီၤ. အဒိၣ်ကတၢၢ်ဒ် တနံၤညါအံၤပကစၢ်ခရံာ် လၢအဂဲၤဆၢထၢၣ်က့ၤလၢတၢ်သံဒီးမူခိၣ်ကလူးတဲသ့ၣ်နီၣ်က့ၤပှၤန့ၣ် တဲဝဲဒၣ် ဒ်အဝဲစံးသုအသိး, စီၤတနံၤအံၤကစၢ်ကလုၢ်ကထါ လၢအိၣ်လၢလံာ်စီဆှံပူၤန့ၣ်မ့ၢ်ဒၣ် အဝဲစံးပှၤခဲလၢာ်လီၤတမ့ၢ်, ဒ်အဝဲစံးသုအသိးန့ၣ်တၢ်မနုၤလဲၣ်, ဂဲၤဆၢထၢၣ်က့ၤလံ, ဆိဒီးပဝဲသ့ၣ်တဖၣ် ပကဘၣ်မၤထွဲလံာ်စီဆှံအဖျၢၣ်သ့ၣ်တဖၣ်အံၤ ဒီးပှၤကွၢ်ပှၤဒီး ပှၤကထံၣ်ဝဲဒၣ်ခရံာ်အဂီၢ်လီၤ. တၢ်အိၣ်ဖှိၣ်သးပှၢ်တဂၤလၢတၢ်ကၢၣ်တၢ်ကျူပူၤ, တၢ်အိၣ်ဖှိၣ်သရၣ်တဲလဲၤ လဲၤမၤစၢၤဒူၣ်ဖိထၢဖိတဒူၣ်န့ၣ်, ဒီးအဝဲဒၣ်စးထီၣ်လဲၤမၤစၢၤသ့ၣ်ညါ အတၢ်ကမၣ်န့ၢ်အီၤလံ. လဲၤပှၤဖိသၣ်တဂၤဆါ, ဒီးအဝဲဒၣ်ကလဲၤမၤစၢၤအီၤန့ၣ် လဲၤဝဲဒၣ်ဒီးအသိလ့ၣ်, ဒီးဘၣ်လဲၤပှ့ၤတၢ်ခဲလၢာ်ခဲဆ့, ဘၣ်လဲၤပၢနုာ်သိလ့ၣ်, ဘၣ်လဲၤပၢနုာ်သိလၢအကတိၤဒၣ်ဝဲ, နကမၤစၢၤပှၤညီန့ၣ် တၢ်တညီကီးဘၣ်. အဃိန့ၣ် ၡၤမရံဖိလၢအဂ့ၤန့ၣ် နတဲအီၤ မံးနံး 10 ဒီးဝံၤလီၤ. ဘၣ်ဆၣ်မၤကွၢ်, တမ့ၢ်တၢ်လၢအညီဘၣ်. ဖဲန့ၣ်အဝဲဒၣ်လဲၤဘျီလဲၤ ဖိသၣ်တဂၤဟးဘၣ်သ့ဘၣ်စိာ်ဝဲဒၣ်, ဘျီဘၣ်လဲၤပျးဝဲလၢတၢ်ဆါဟံၣ်, ဒီးတကးဒံးဘၣ် အဝဲဒၣ်ဆိကမိၣ်အံၤ တၢ်ခါဒ်ကမၣ်ယၤသ့ မ့ၢ်ဘျီမၤစၢၤပှၤဂၤ, ဖဲန့ၣ်အဝဲဒၣ်ဟဲက့ၤထီၣ်လၢတၢ်ဆါဟံၣ်ခါစိာ်ဃာ်ဒီးဖိသၣ်, ဖိသၣ်တဲ, အတံၤ, နၤန့ၣ်ကစၢ်ယ့ၣ်ၡူးခရံာ်ဧါ. ဖဲန့ၣ်အဝဲဒၣ်ဖုးဘၣ်သး, တဲဝဲဒၣ် ယတမ့ၢ်ကစၢ်ခရံာ်ဘၣ်. အန့ၣ်ဆိၣ် နမ့ၢ်မူခိၣ်ကလူးဧါသနီၤ. ယတမ့ၢ်စ့ၢ်ကီးမူခိၣ်ကလူးဘၣ်, ဘၣ်မနုၤဃိနစံးအတံၤဒ်လဲၣ်. မနၤကန့ၣ် ယမိၢ်ဘါထုကဖၣ်န့ၢ်ယၤ တဲဒၣ် ကစၢ်ယွၤဧၢ, ဆှၢလီၤမူခိၣ်ကလူး လၢကဟဲမၤစၢၤယၤအဂီၢ်လီၤ. အဃိန့ၣ် ယနာ်လၢနမ့ၢ်ယွၤအကလူး, မူခိၣ်ကလူးလၢယွၤဆှၢလီၤအီၤန့ၣ်လီၤ. အဃိတနံၤညါအံၤ ပဝဲသ့ၣ်တဖၣ် လံာ်စီဆှံကဘၣ်အိၣ်ဖျါက့ၤလၢနၤဒီးယၤပတၢ်အိၣ်မူ, ယွၤအကလူးသ့ၣ်တဖၣ် ကစၢ်ခရံာ် လၢပှၤအါဂၤကဘၣ်ထံၣ်က့ၤလံာ်စီဆှံအဖျၢၣ် လၢပပူၤလၢတၢ်စးထီၣ်မူထွဲဝဲဒၣ် ကစၢ်ယွၤအကလုၢ်ကထါအံၤ, ဒ်ယွၤအကလုၢ်ကထါစံးဝဲဒၣ်အသိး, ဃုယွၤ သုကမူလီၤ. တနံၤညါအံၤ မ့ၢ်ဒၣ်ထဲတၢ်တဲပှၤအံၣ်စရ့လးဖိတမ့ၢ်ဘၣ်, မ့ၢ်ဝဲတၢ်ကစးထီၣ်မၤ ဒ်လံာ်စီဆှံတဲဝဲဒၣ်အသိး, ဒီးအဒိၣ်ကတၢၢ်ပတၢ်ဃုယွၤအံၤန့ၣ် မ်ပှၤအဂၤထံၣ်စ့ၢ်ကီးဝဲဒၣ် လံာ်စီဆှံယွၤအတၢ်အဲၣ်လီၤလၢပတၢ်အိၣ်မူ ပတၢ်ဖံးတၢ်မၤ လၢအိၣ်ဖျါဝဲဒၣ်ဒ်လံာ်မၢဖျၢၣ် လၢနၤဒီးယၤ နကမ့ၢ်လံာ်မၢဖျၢၣ်အဂ့ၤကတၢၢ်, ယၤပကမ့ၢ်လံာ်မၢဖျၢၣ်အဂ့ၤကတၢၢ်, လၢပှၤလၢအဘၣ်ထွဲဒီးပှၤဒ်အဖးဘၣ်လံာ်စီဆှံတဆၢ, ဖးဘၣ်လံာ်စီဆှံတဖျၢၣ်, ခီဖျိလၢပတၢ်အိၣ်မူန့ၣ် မ့ၢ်တနံၤအံၤပဒုးသ့ၣ်နီၣ်ထီၣ်က့ၤ တၢ်လၢပဘၣ်မၤ လၢယွၤအကလုၢ်ကထါကလၢထီၣ်ပှဲၤထီၣ်လီၤ. မ်ယွၤအကလုၢ်ကထါ လၢအလၢပှဲၤဒီးတၢ်စိတၢ်ကမီၤ ဒီးဟးဂီၤတသ့အံၤန့ၣ် ကပၢပၢၢ်က့ၤပဝဲသ့ၣ်တဖၣ်, ဒီးပကအိၣ်မူလၢထီၣ်ပှဲၤထီၣ်က့ၤအီၤဒီးပှၤအါဂၤကဖးဘၣ် သးလံာ်စီဆှံ လၢနၤဒီးယၤပတၢ်အိၣ်မူ, လၢတၢ်အိၣ်သးကိးဆၢကိးကတီၢ်ဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ် ဒိၣ်နီၢ်မးလၢမုၢ်ဂီၤနၣ်ရံၣ်အံၤ ဒုးထံၣ်ပှၤ ဒုးသ့ၣ်နီၣ်ပှၤ ဟ့ၣ်ဂံၢ်ဟ့ၣ်ဘါပှၤ လၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ.